ဟါလၢအဂ့ၤကိးဂၤဒဲး, ကဲ ပမ့ၢ်ပာ်လီၤပသးလၢပမ့ၢ်သးစၢ်နီၤ ပကတဲဆၢတၢ်ဒိၣ်ဒိၣ်လီၤနီၤ. သးစၢ်အိၣ်အါကစီဒီဧါ. မ့ၢ်တၢ်ဘျုး. တဟါညါအံၤ ပကအိၣ်သကိးဘၣ်ကစၢ်ယွၤအကလုၢ်ကထါ တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် တၢ်ထူၣ်ဖျဲးသၢမံၤလၢခရံာ်မၤန့ၢ်ပှၤ, တၢ်ထူၣ်ဖျဲးသၢမံၤလၢခရံာ်မၤန့ၢ်ပှၤ. ကဲ တဲဆၢတဘီ တၢ်ထူၣ်ဖျဲးပှဲၤမံၤလဲၣ်, လၢမတၤမၤန့ၢ်ပှၤလဲၣ်. ကဲ တဟါညါအံၤ တၢ်ဂ့ၢ်အခိၣ်တီဒ်လဲၣ်. သီၣ်ဆံတစဲးကွၢ် ဝံသးစူၤ ဝံသးစူၤ, ကစၢ်ယွၤကတနၢ်ဟူအါထီၣ်ဘၣ်နီၤ. ကဲ ဝံသးစူၤအသီတဘျီ တၢ်ဂ့ၢ်အခိၣ်တီတၢ်မနုၤလဲၣ်. တၢ်ဘျုး တၢ်ဘျုး တၢ်ထူၣ်ဖျဲးနီၤ. ကဲ အဆိကတၢၢ်န့ၣ် တချုးလၢပစူၢ်က့ၤနာ်က့ၤဒ်ကစၢ်ယ့ၣ်ၡူးခရံာ်အခါန့ၣ် ပသးသမူန့ၣ် မ့ၢ်ဝဲဒၣ် မုၣ်ကီၤလံၢ်အဟံၣ်ဖိဃီဖိ. တချုးလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးအခါန့ၣ် ပသးသမူန့ၣ် မ့ၢ်ဝဲဒၣ် မုၣ်ကီၤလံၢ်အဟံၣ်ဖိဃီဖိ, ဒီးပနီၢ်ခိစ့ၢ်ကီး မ့ၢ်ဝဲဒၣ် မုၣ်ကီၤလံၢ်အဟံၣ်ဖိဃီဖိ, ဒီးပသးလၢအအိၣ်လၢပပူၤဝဲအံၤန့ၣ် မ့ၢ်ဒၣ်သးလၢအဆၢမၤဝဲဒၣ် မုၣ်ကီၤလံၢ်အတၢ်မၤ. နၢ်ပၢၢ်လံဧါ. တချုးလၢပစူၢ်က့ၤနာ်က့ၤတၢ်အခါန့ၣ် ပသးသမူန့ၣ်မ့ၢ်ဝဲဒၣ်မတၤအဒူၣ်ဖိထၢဖိလဲၣ်. ပနီၢ်ခိစ့ၢ်ကီးမ့ၢ်မတၤအဒူၣ်ဖိထၢဖိလဲၣ်. ပသးစ့ၢ်ကီးဆၢမၤမတၤအတၢ်မၤလဲၣ်. မ့မ့ၢ်တမ့ၢ်လဲၣ်. မ့ၢ်. အဃိန့ၣ် မုၣ်ကီၤလံၢ်န့ၣ်စၢဃာ်ပှၤ, အဃိဒီး လံာ်စီဆှံလၢပှၤပၢၤလီၢ်ဆ့ၣ်နီၤဖးဝဲဒၣ် ယိၤဟၣ်အဆၢဒိၣ် 8 အဆၢ 32 န့ၣ် ပဖးဘၣ်ကွၢ်တၢ်လီၤ. တၢ်ဖးကွၢ်တဘျီန့ၣ် ဝံသးစူၤ ယိၤဟၣ်အဆၢဒိၣ် 8 အဆၢ 32. ပှၤလၢအကမၤထူၣ်ဖျဲးပှၤလၢတၢ်စၢဃာ်သၢမံၤအဝဲန့ၣ်သ့န့ၣ် မ့ၢ်ဒၣ်တၢ်မနုၤလီၤလဲၣ်. မ့ၢ်ဒၣ်တၢ်မနုၤလီၤလဲၣ်. တၢ်မ့ၢ်တၢ်တီနီၤ. မ့ၢ် ကဲ တၢ်မ့ၢ်တၢ်တီန့ၣ်တၢ်မနုၤလဲၣ် ပကကွၢ်က့ၤတဘျီလၢ ယိၤဟၣ်အဆၢဒိၣ် 14 အဆၢဖိ 6, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အဃိသတးဒီးတၢ်မ့ၢ်တၢ်တီန့ၣ်မ့ၢ်တၢ်မနုၤလဲၣ်. မ့ၢ်မတၤလဲၣ်. မ့ၢ်ကစၢ်ခရံာ်. အဃိသတးဒီး တၢ်စၢဃာ်သၢမံၤ ပှၤလၢအမၤထူၣ်ဖျဲးန့ၢ်ပှၤသ့န့ၣ် မ့ၢ်ဒၣ်ထဲမတၤလီၤလဲၣ်. ပှၤဂၤအိၣ်ဧါ. လၢပဂုာ်ကျဲးစၢးအိၣ်မူအဂ့ၤကတၢၢ်အဃိသ့ဧါ. လၢပဂုာ်ကျဲးစၢးဘါထုကဖၣ်တၢ်ဒီးမၤဘူၣ်တၢ်အအါကတၢၢ်အဃိသ့ဧါ. တၢ်ထူၣ်ဖျဲးန့ၣ်သ့ဒၣ်လၢမတၤအဃိလီၤလဲၣ်. လံာ်စီဆှံဖဲလဲၣ်တဆၢလဲၣ်, ယိၤဟၣ်အဆၢဒိၣ် 8 32 နီၤ, ပှၤလၢအမၤထူၣ်ဖျဲးပှၤသ့န့ၣ်မ့ၢ်ဒၣ်မတၤလီၤလဲၣ်. ကစၢ်ခရံာ်. အဃိသတးဒီး တၢ်ဂ့ၢ်တၢတထံၣ် တိၢ်နီၣ်ဃာ်နီၤ, တၢ်ဂ့ၢ်တၢတထံၣ်, မၤထူၣ်ဖျဲးပသးသမူလၢလရာ်, မၤထူၣ်ဖျဲးပသးသမူလၢလရာ်. ကဲ တၢ်ဂ့ၢ်တၢတထံၣ်န့ၣ်တၢ်မနုၤလဲၣ်. ပသးသမူန့ၣ် တချုးလၢပစူၢ်က့ၤနာ်က့ၤခရံာ်ဒံးအခါန့ၣ် မ့ၢ်ဝဲဒၣ်မတၤအဒူၣ်ဖိထၢဖိလဲၣ်. ပထူၣ်ဖျဲးအီၤလၢပကစၢ်ပဂံၢ်ပဘါသ့ဧါ. ခီဖျိလၢကစၢ်ခရံာ်ဟဲဒီးဟံးကွံာ်ပတၢ်ဒဲးဘးအဃိဒီး ပထူၣ်ဖျဲး. ဘၣ်ဆၣ်ပဝဲသ့ၣ်ပကဘၣ်မၤတၢ်မနုၤလဲၣ်န့ၣ်, ပကဘၣ်မၤတၢ်အိၣ်ဝဲဒၣ်တမံၤန့ၣ် ပကဘၣ်နာ် တၢ်ဂ့ၢ်တၢန့ၣ် ပသးသမူကထူၣ်ဖျဲးလၢလရာ်အဂီၢ်န့ၣ် မတၤမၤန့ၢ်ပှၤဝံၤလံလဲၣ်. မတၤမၤန့ၢ်ပှၤဝံၤလံလဲၣ်. ကမၤန့ၢ်ပှၤမ့ၢ်မၤန့ၢ်ပှၤဝံၤလံလဲၣ်. ပမ့ၢ်နာ်အီၤန့ၣ် ပသးသမူထူၣ်ဖျဲးလၢလရာ်မ့ၢ်တထူၣ်ဖျဲးလဲၣ်. ပမ့ၢ်တနာ်အီၤ တထူၣ်ဖျဲးဘၣ်. မ့ၢ်စံးဒ်န့ၣ်န့ၣ် လၢပစူၢ်က့ၤနာ်က့ၤခရံာ်အဃိန့ၣ် ပသးသမူန့ၣ်ကဲထီၣ်က့ၤဝဲဒၣ် ကစၢ်ယွၤအဟံၣ်ဖိဃီဖိ. လၢပစူၢ်က့ၤနာ်က့ၤခရံာ်အဃိန့ၣ် ပသးသမူန့ၣ်ကဲထီၣ်က့ၤတၢ်မနုၤလဲၣ်. ကစၢ်ယွၤ. ပတစူၢ်က့ၤနာ်က့ၤခရံာ်ဒံးအခါန့ၣ် ပသးသမူန့ၣ်မတၤဟံၣ်ဖိဃီဖိလဲၣ်. လၢပစူၢ်က့ၤနာ်က့ၤခရံာ်အဃိန့ၣ် ပသးသမူန့ၣ်ကဲထီၣ်မတၤဟံၣ်ဖိဃီဖိလံလဲၣ်. အဂ့ၢ်ဒ်အံၤ, မ့ၢ်လၢကစၢ်ယ့ၣ်ၡူးခရံာ်ဟဲဟံးဝံၤကယဲၢ်မ့ၢ်ပတၢ်ဒဲးဘးခဲလၢာ်အဃိလီၤ. တမ့ၢ်လၢတၢ်ဂ့ၢ်အိၣ်ဒီးပှၤအဃိဘၣ်. အဝဲအံၤန့ၣ် ထူၣ်ဖျဲးဒၣ်ထဲပသးသမူတခါလီၤ. အဝဲအံၤထူၣ်ဖျဲးဒၣ်တၢ်မနုၤလဲၣ်. ပနီၢ်ခိထူၣ်ဖျဲးလံဧါ. တထူၣ်ဖျဲးဒံးဘၣ်. တဟါညါအံၤ ဆိကမိၣ်လီၤတံၢ်လီၤဆဲးနီၤ, ပဝဲသ့ၣ်သူၣ်ဘီၣ်သးစၢ် ပကမၤရှဲပတၢ်အိၣ်မူဒီး တၢ်အုၣ်က့ၤခီၣ်က့ၤ ရှဲရှဲလဲလဲဖိလီၤနီၤ. လၢပစူၢ်က့ၤနာ်က့ၤခရံာ်အဃိန့ၣ် တၢ်မနုၤထူၣ်ဖျဲးလဲၣ်. သးသမူ တၢ်မနုၤထူၣ်ဖျဲးလဲၣ်. တဲဒူဒူ လၢပစူၢ်က့ၤနာ်က့ၤခရံာ်အဃိ တၢ်မနုၤထူၣ်ဖျဲးလဲၣ်. ပသးသမူန့ၣ်ကဲထီၣ်မတၤဟံၣ်ဖိဃီဖိလံလဲၣ်. ထဲနံၤအပတီၢ်န့ၣ် ပနီၢ်ခိထူၣ်ဖျဲးလံဧါ. ပနီၢ်ခိန့ၣ်မ့ၢ်ဒၣ်မတၤအတၢ်ဒ်လီၤလဲၣ်. အဝဲန့ၣ်အဃိန့ၣ် တၢ်ဂ့ၢ်တၢတဘီန့ၣ် မၤထူၣ်ဖျဲးပသးသမူလၢလရာ် ခီဖျိလၢအဟံးထီၣ်ကွံာ် ကယဲၢ်မ့ၢ်ပတၢ်ဒဲးဘးအဃိနီၤ. တမ့ၢ်လၢပမၤကမၣ်တၢ်အဃိဘၣ်, မ့ၢ်လၢပမ့ၢ်တၢ်ဒဲးဘးဖိအဃိနီၤ. ဒီးကစၢ်ယ့ၣ်ၡူးခရံာ်အတၢ်ဟဲလီၤ မ့ၢ်ဝဲဒၣ်ဟံးကွံာ်ဝဲဒၣ်ကယဲၢ်မ့ၢ်ပတၢ်ဒဲးဘးအဃိဒီး ခီဖျိလၢခရံာ်ဟဲလီၤဒီးဟံးကွံာ်ပတၢ်ဒဲးဘးအဃိန့ၣ် တနံၤညါအံၤ ပထူၣ်ဖျဲးလံ လၢပနာ်အဃိ, လၢပနာ်အဃိန့ၣ် တၢ်မနုၤထူၣ်ဖျဲးလဲၣ်. သးသမူ ကဲ ခဲအံၤသုနာ်မ့ၢ်တနာ်လဲၣ်. ပှၤလၢအတနာ်အိၣ်ဒံးဧါ. တၢ်ဘျုးလီၤ. သုမ့ၢ်နာ်န့ၣ် ခဲအံၤန့ၣ် သုသးသမူန့ၣ် ကဲထီၣ်က့ၤမတၤအတၢ်လံလဲၣ်. ထူၣ်ဖျဲးလၢမုၣ်ကီၤလံၢ်တၢ်စၢဃာ်မ့ၢ်တထူၣ်ဖျဲးလဲၣ်. အဝဲအံၤတၢ်ဂ့ၢ်တၢနီၤ, တၢ်ဂ့ၢ်တၢတမံၤန့ၣ် မၤထူၣ်ဖျဲးပသးသမူလၢလရာ်. တၢ်ဂ့ၢ်အခိၣ်တီတၢ်မနုၤလဲၣ်. ကဲ အခဲအံၤန့ၣ် ထူၣ်ဖျဲးပှဲၤခါလံလဲၣ်. တၢ်မနုၤလဲၣ်. ခီဖျိလၢပဘၣ်မၤတၢ်မနုၤလဲၣ်. တၢ်နာ် ခီဖျိလၢတၢ်မနုၤလဲၣ်. မ့ၢ် ကဲ တၢ်ဂ့ၢ်ခံ မၤထူၣ်ဖျဲးပနီၢ်ခိလၢတၢ်ဝံဃၢတဖၣ်. တၢ်ဂ့ၢ်ခံ မၤထူၣ်ဖျဲးပနီၢ်ခိလၢတၢ်ဝံဃၢတဖၣ်. ကဲ ပကတဲဘၣ်တၢ်ဂ့ၢ်ခံ. မၤထူၣ်ဖျဲးပနီၢ်ခိလၢတၢ်ဝံဃၢ. ကဲ လံာ်စီဆှံလၢ ယိၤဟၣ် မၤကူး အဆၢဒိၣ် 16 အဆၢဖိ 16, မၤကူး အဆၢဒိၣ် 16 အဆၢဖိ 16 တဲဝဲဒၣ်, ပှၤလၢအစူၢ်က့ၤနာ်က့ၤဝဲဒီး ဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. အဃိဒီး တၢ်နာ်ဝံၤအလီၢ်ခံ တၢ်ဒိးဘျၢမ့ၢ်တအိၣ်န့ၣ် နီၢ်ခိထူၣ်ဖျဲးမ့ၢ်တထူၣ်ဖျဲးလဲၣ်. တထူၣ်ဖျဲးဘၣ်. ဘၣ်ဆၣ်တၢ်မနုၤထူၣ်ဖျဲးလဲၣ်. သးသမူထူၣ်ဖျဲးအဃိဒီး ပမ့ၢ်သံပလီၢ်လၢလရာ်ဒံးဧါ. ဘၣ်ဆၣ်သနာ်က့ဒီး သးသမူဝဲန့ၣ်န့ၣ် မ့ၢ်ဒၣ်အိၣ်ဖျဲၣ်ခံဘျီတဘျီတီတီဖိအဃိန့ၣ် ကဘၣ်အိၣ်ဝဲဒၣ်လၢတၢ်ဒုးဒိၣ်ထီၣ်အီၤစုပူၤ လၢအမ့ၢ်ဝဲဒၣ်မိၢ်ခရံာ်တၢ်အိၣ်ဖှိၣ်. သးသမူအဝဲန့ၣ်န့ၣ် မ့ၢ်တဒိၣ်ထီၣ်လၢမိၢ်ခရံာ်တၢ်အိၣ်ဖှိၣ်န့ၣ် ပှၤဖိသၣ်ဖိအိၣ်ဖျဲၣ်ဝံၤနလဲၤပဲအီၤန့ၣ် သံမ့ၢ်တသံလဲၣ်. မ့ၢ်စံးတနံၤ ပနာ်ဝံၤဒီး ပမ့ၢ်တဒိးစူၢ်ဒိးဘျၢပသးဘၣ်, ပမ့ၢ်တဒိၣ်ထီၣ်လၢတၢ်အိၣ်ဖှိၣ်ပူၤဘၣ်န့ၣ် သးဝဲန့ၣ်သံက့ၤသ့မ့ၢ်တသ့လဲၣ်. လီၤဘၣ်ယုၢ်နီၤ, အဝဲန့ၣ်လီၤဘၣ်ယုၢ်ဒိၣ်မးနီၤ. ခီဖျိလၢပနာ်အဃိန့ၣ် မ့ၢ်ဒၣ်ပအိၣ်ဖျဲၣ်ဖိသၣ်ဖိဒံးလီၤနီၤ, လၢသူၣ်ဂ့ၢ်သးကျိၤနီၤ, လၢနီၢ်ခိပသးမ့ၢ်ပှၢ်နာ်က့ထဲလဲၣ်ထဲလဲၣ်, လၢပစူၢ်က့ၤနာ်က့ၤခရံာ်အနံၤန့ၣ် လၢသူၣ်ဂ့ၢ်သးကျိၤပမ့ၢ်ဒၣ်ဖိအိၣ်ဖျဲၣ်တသီဖိဒံးလီၤ လၢပစူၢ်က့ၤအဆၢကတီၢ်နီၤ. အဃိဒီးအလီၢ်အိၣ်ဒိၣ်မးလၢကဘၣ်ဒိၣ်ထီၣ်ဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်အပူၤအဂီၢ်န့ၣ်, လံာ်မၤကူးတဲဝဲဒၣ် စူၢ်က့ၤနာ်က့ၤဝံၤဘီန့ၣ် ဘၣ်မၤတၢ်မနုၤလဲၣ်. တမ့ၢ်လၢတၢ်ဒိးစူၢ်ဒိးဘျၢအဃိဒီးပမၤန့ၢ်တၢ်အုၣ်က့ၤခီၣ်က့ၤဘၣ်နီၤ, လၢပနာ်အဃိန့ၣ် ပမၤန့ၢ်တၢ်အုၣ်က့ၤခီၣ်က့ၤဝံၤလံ, ဒီးတၢ်အုၣ်က့ၤခီၣ်က့ၤလၢပမၤန့ၢ်ဝဲန့ၣ်န့ၣ်, ဒီးနီၢ်ခိစ့ၢ်ကီးကကဲထီၣ်ဝဲဒၣ် ကစၢ်ယွၤအဒူၣ်ဖိထၢဖိအဂီၢ်န့ၣ် အလီၢ်အိၣ်လၢပဘၣ်ဒိးစူၢ်ဒိးဘျၢ. တၢ်ဒိးစူၢ်ဒိးဘျၢန့ၣ် မ့ၢ်ဝဲဒၣ် နီၢ်ခိန့ၣ်ကဲထီၣ်က့ၤဝဲဒၣ် ကစၢ်ယွၤအဒူၣ်ဖိထၢဖိ, တၢ်နာ်န့ၣ်မ့ၢ်ဝဲဒၣ် သးသမူန့ၣ်ကဲထီၣ်က့ၤဝဲဒၣ် ကစၢ်ယွၤအဒူၣ်ဖိထၢဖိ, ဝဲအံၤန့ၣ် ပဲာ်ဖးအီၤထံထံဆးဆးနီၤ, တဘၣ်မၤကဒံကဒါတဂ့ၤနီၤ, ပဲာ်ဖးအီၤထံထံဆးဆး. အဃိသတးဒီး ခီဖျိလၢပစူၢ်က့ၤနာ်က့ၤခရံာ်ဒီးပဒိးစူၢ်ဒိးဘျၢပသးဝံၤလံအဃိန့ၣ်, ပနီၢ်ခိန့ၣ် ကဲထီၣ်မတၤအဖိအလံၤဒ်လဲၣ်. တဲမုၢ်ဒိၣ် ပနီၢ်ခိန့ၣ်ကဲထီၣ်မတၤအဖိအလံၤဒ်လဲၣ်. ကစၢ်ယွၤအဖိအလံၤလံ. ဘၣ်ဆၣ်သနာ်က့ဒီး တၢ်ဝံဃၢအီၤထူၣ်ဖျဲးလံဧါ. တထူၣ်ဖျဲးဒံးဘၣ်. ပှၤဘျၢထံအဃိတၢ်ဝံဃၢတထူၣ်ဖျဲးဘၣ် ဒီပုၢ်ဝဲၢ်, ပှၤဘျၢထံအဃိတၢ်ဝံဃၢတထူၣ်ဖျဲးနီတဂၤဘၣ်. လံာ်စီဆှံတဲဝဲဒၣ်ဒ်အံၤ, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. မးသဲအဆၢဒိၣ် 11, 28. တၢ်ဝံဃၢကထူၣ်ဖျဲးအဂီၢ်န့ၣ် ပဘၣ်လဲၤဆူမတၤအအိၣ်လဲၣ်. ပဘျၢထံဝံၤဒီးတၢ်ဝံဃၢထူၣ်ဖျဲးဧါ. တၢ်လၢပကဘၣ်သ့ၣ်ညါန့ၣ် ပဘျၢထံဝံၤလံအဃိန့ၣ် ပနီၢ်ခိန့ၣ်ကဲထီၣ်မတၤအဖိလံ ဒီပုၢ်ဝဲၢ်လံလဲၣ်. ကစၢ်ယွၤအဖိလံ. ဘၣ်ဆၣ်တၢ်ဝံဃၢထူၣ်ဖျဲးလံဧါ. ပှၤလၢအကမၤထူၣ်ဖျဲးန့ၢ်ပှၤတၢ်ဝံဃၢန့ၣ်မတၤလဲၣ်. တဲဝဲဒၣ်ပအိၣ်လၢပလီၢ်န့ၣ် မၤထူၣ်ဖျဲးန့ၢ်ပှၤမ့ၢ် ပကဘၣ်လဲၤလၢအအိၣ်လဲၣ်. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ် ဟဲဆူမတၤအအိၣ်လဲၣ်. ပမ့ၢ်သးလီတၢ်ဝံဃၢသ့ၣ်တဖၣ် လီၢ်န့ၣ် ပကဘၣ်လဲၤဆူမတၤအအိၣ်လဲၣ်. ကဲ ပကလဲၤလၢကစၢ်အအိၣ်ဒ်လဲၣ်. လူၤကၣ်အဆၢဒိၣ် 9 အဆၢဖိ 23 တဲဝဲဒၣ်နီၤ, ပှၤမ့ၢ်မိၢ်ပိာ်အသးလၢယခံတဂၤလၢ်လၢ်န့ၣ် တၢ်ဂ့ၢ်အိၣ်ဝဲဒၣ်ခံထံၣ်, တၢတထံၣ်န့ၣ် မ်အညိကွံာ်အသး, တၢတထံၣ်န့ၣ်တၢ်မနုၤလဲၣ်. ခံထံၣ်တထံၣ်န့ၣ် ယိးထီၣ်အထူၣ်စုညါကိးမုၢ်နံၤမုၢ်နၤဒီးပိာ်ယခံ, ခံထံၣ်တထံၣ်န့ၣ်တၢ်မနုၤလဲၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်လဲၤဆူခရံာ်အအိၣ်. တနံၤညါအံၤ ပဒိးစူၢ်ဒိးဘျၢပသးဝံၤဘၣ်ဆၣ်, ပမ့ၢ်တညိကွံာ်တၢ်ဘၣ်ပသး, ပမ့ၢ်တယိးထီၣ်ပထူၣ်စုညါကိးမုၢ်နံၤမုၢ်နၤဒီးပိာ်ခရံာ်အခံန့ၣ်, ပကဲထီၣ်ဝဲဒၣ်ကစၢ်ခရံာ်အဘျုးဖးထၢဖိဘၣ်ဆၣ် တၢ်ဝံဃၢထူၣ်ဖျဲးသ့ဧါ. တသ့ဘၣ်. တၢ်ဝံဃၢကထူၣ်ဖျဲးအဂီၢ်န့ၣ် ပကဘၣ်လဲၤလၢမတၤအအိၣ်လဲၣ်. ပကလဲၤလၢကစၢ်ခရံာ်အအိၣ်အဂီၢ်န့ၣ် ပကဘၣ်မၤတၢ်မနုၤလဲၣ်. တၢတမံၤန့ၣ် မ်ပကညိကွံာ် ကဲ မ့ၢ်ကပဒီပုၢ်ဝဲၢ်လၢသုတဲသုနာ်ခရံာ်ကိးဂၤဒဲးန့ၣ် အခဲအံၤတၢ်ဘၣ်သုသးသ့ၣ်တဖၣ်သုညိကွံာ်ကဲလံဧါ. ကဲဧါ, အကလုၢ်ဘှံး, ကလုၢ်ဘှံးနီၤ, ဘှံးနီၤ, ကဲလံဧါ. တကဲဘၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤသးအိၣ်လၢကဘၣ်ကဲအဃိဒီး တၢ်ဂ့ၢ်ဝဲအံၤ သုကဘၣ်ဃ့ဘါထုကဖၣ်, သုကဘၣ်ဃ့တၢ်မၤစၢၤလၢကစၢ်ယွၤအသိး, တကဲဘၣ်အဃိပအိၣ်ဒ်အံၤတသ့ဘၣ်နီၤ. တကဲဘၣ်အဃိပမ့ၢ်အိၣ်ဒ်အံၤန့ၣ် တၢ်ဝံယိးန့ၣ်ကဃၢထီၣ်လီၤ. တကဲဘၣ်တသ့ဘၣ်, ကစၢ်ယွၤန့ၣ်သးအိၣ်ဘၣ်လၢကဘၣ်ကဲအဃိဒီး အလီၢ်အိၣ်လၢပကဘၣ်ဃ့ဘါထုကဖၣ် ဒ်သိးမတၤကမၤစၢၤပှၤလဲၣ်. ကစၢ်ယွၤကမၤစၢၤပှၤ, ပသးမ့ၢ်အိၣ်, ပသးမ့ၢ်အိၣ်ညိကွံာ်နီၢ်နီၢ်န့ၣ် အဝဲကမၤစၢၤပှၤ, ပသးမ့ၢ်အိၣ်ဝံဒီးပထူၣ်စုညါနီၢ်နီၢ်စ့ၢ်ကီး အဝဲကမၤစၢၤပှၤ. လၢပဂံၢ်ပဘါဒီး ပမၤတသ့ဘၣ်. ဘၣ်ဆၣ်အဝဲအဲၣ်ဒိးမၤစၢၤပှၤအဃိဒီး ဟဲအိၣ်လၢပပူၤလံ, လၢကမၤစၢၤပှၤအဂီၢ်လီၤ. မ့ၢ်ပဃ့အီၤတၢ်မၤစၢၤနီၢ်နီၢ်ကစီဒီဧါန့ၣ် တနံၤညါအံၤအလီၢ်အိၣ်လၢပကဘၣ်ဆိကမိၣ်လီၤပသးနီၤ. ပမ့ၢ်တမၤဒ်န့ၣ်န့ၣ် ပမ့ၢ်လူၤဖဲပသးမၤဖဲပသးန့ၣ် ပနီၢ်ခိန့ၣ် တဘၣ်ဆိၣ်ဂ့ၤဘၣ်နီၤ, ကပှဲၤဒီးတၢ်ဝံတၢ်ယိးနီၤ. ဘၣ်မနုၤအဃိပကဘၣ်ပိာ်ခရံာ်အခံလဲၣ်န့ၣ်, တနံၤညါအံၤ ဒ်သိးပကဘၣ်ဘျုးဘၣ်ဆိၣ်ဂ့ၤအဂီၢ်န့ၣ် ကစၢ်ခရံာ်ဟဲမၤန့ၢ်ပှၤဝံၤလံ. ဘၣ်ဆၣ်ပာ်ဝဲလၢဖဲလဲၣ်န့ၣ် ပထံၣ်အီၤသ့ဧါ. တသ့ဘၣ်. ပမ့ၢ်တပိာ်အခံန့ၣ် ပထံၣ်အီၤသ့ဧါ. တနံၤညါအံၤ နကဲခရံာ်ဖိပှဲၤနံၣ်ဘၣ်ဆၣ် နမ့ၢ်တပိာ်ခရံာ်အခံန့ၣ် နတထံၣ်ခရံာ်ကတဲာ်ကတီၤအံၤနၤတၢ်ဆိၣ်ဂ့ၤဘၣ်. နတထံၣ်ဘၣ်. တဘၣ်ဟးအူကလံၤတဂ့ၤ, တဘၣ်ပှၤတဲလၢနနာ်ဝံၤနမၤန့ၢ်တၢ်ဆိၣ်ဂ့ၤနာ်က့ ဟးနာ်တဂ့ၤ, နာ်ကစၢ်ယွၤအကလုၢ်ကထါနီၤ. ကစၢ်ယွၤအကလုၢ်ကထါတဲဝဲဒၣ်, နမ့ၢ်တပိာ်သးခံ တၢ်သ့ၣ်တဖၣ်အံၤနထံၣ်အီၤတသ့ဘၣ်နီၤ. ခံမံၤတမံၤန့ၣ် အဝဲတ့လီၤပှၤအဃိဒီး အဝဲတိာ်ဃာ်တၢ်လၢပဂီၢ်စ့ၢ်ကီး, ပမ့ၢ်တပိာ်ခရံာ်အခံ ပထံၣ်တသ့စ့ၢ်ကီးဘၣ်. ပကလဲၤဒၣ်တၢ်လၢပတၢ်တိာ်လီၤ. ပှၤလၢအလဲၤတၢ်လၢအတၢ်တိာ် နကွၢ်အီၤဒ်န့ၣ် ဘၣ်ဘျုးဘၣ်ဆိၣ်ဂ့ၤကစီဒီ, ဘၣ်ဆၣ်သနာ်က့ဒီး အနီၢ်နီၢ်တခီန့ၣ် ပှဲၤမးဒီးတၢ်ကိၢ်တၢ်ဂီၤလီၤ. သၢမံၤတမံၤန့ၣ် မ့ၢ်လၢပတပိာ်ခရံာ်အခံအဃိန့ၣ် မုၣ်ကီၤလံၢ်န့ၣ် မၤပှၤနၢၤတဘိယူၢ်ဃီလီၤ. တနံၤညါအံၤ ပမၤနၢၤမုၣ်ကီၤလံၢ်သ့လၢပပိာ်ခရံာ်အခံအဃိလီၤ. တနံၤညါအံၤ ပမၤနၢၤမုၣ်ကီၤလံၢ်သ့လၢ မုၣ်ကီၤလံၢ်ထံၣ်ဝဲဒၣ်ပပိာ်ခရံာ်အခံအဃိလီၤ. ပဝဲစ့ၢ်ကီးပဘၣ်ပိာ်ခရံာ်အခံ, မုၣ်ကီၤလံၢ်စ့ၢ်ကီးကထံၣ်ဝဲဒၣ်လၢပမ့ၢ်ပှၤလၢအပိာ်ခရံာ်အခံ, အနံၤမးပမၤနၢၤတၢ်သ့လီၤ. ပှၤလၢအနၢၤမုၣ်ကီၤလံၢ်န့ၣ် မ့ၢ်ဒၣ်ထဲခရံာ်တဂၤလီၤ. ပမ့ၢ်တပိာ်ခရံာ်အခံန့ၣ် နကဒိးဘျၢနသးထံပှဲၤဘျီဂ့ၤ, နကနာ်ခရံာ်ထဲလဲၣ်နာ်က့န့ၣ် တနံၤညါအံၤ နီၢ်ခိတထူၣ်ဖျဲးဘၣ်, တၢ်ဝံဃၢတထူၣ်ဖျဲး. အဃိဒီးအဝဲအံၤန့ၣ် မ့ၢ်တၢ်ဂ့ၢ်ကါဒိၣ်, အဝဲအံၤန့ၣ်မ့ၢ်ဝဲဒၣ်ခရံာ်ဖိတၢ်အိၣ်မူနီၤ. ဒီးတၢ်လ့ပစီကလုာ်ကလုာ်န့ၣ် ပမၤနၢၤအီၤသ့လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခံထံၣ်တထံၣ်, တၢ်ထူၣ်ဖျဲးပှဲၤခါလံလဲၣ်, ခံခါလံ. တၢတခါန့ၣ်တၢ်မနုၤလဲၣ်. တၢ်တမုာ်, အဝဲန့ၣ်န့ၣ်လိၣ်ဒၣ်ပမၤတၢ်မနုၤလဲၣ်, ပနၢ်လီၤ. ခံမံၤတမံၤန့ၣ် တၢ်မနုၤထူၣ်ဖျဲးလဲၣ်, နီၢ်ခိဒီးတၢ်ဝံတၢ်ယိးဃၢကထူၣ်ဖျဲးအီၤဒီး ပကဘၣ်မၤတၢ်အိၣ်လံ. တၢ်နာ်ကဘၣ်အိၣ်ဒီးတၢ်မၤ, တၢ်နာ်ကဘၣ်ပိာ်ထွဲထီၣ်အခံဒီးတၢ်မၤလၢခရံာ်ဖိအတၢ်အိၣ်မူအပူၤနီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်ပိာ်ခရံာ်အခံနီၤ, အဝဲန့ၣ်မ့ၢ်ဝဲဒၣ်တၢ်ပိာ်ခရံာ်အခံနီၤ. တၢ်ပိာ်ခရံာ်အခံမ့ၢ်တအိၣ်ဒီး တၢ်ဝံတၢ်ယိးဒီးကဃၢဝဲလီၤ. ကဲ ပကကွၢ်တၢ်ဂ့ၢ်သၢ, မၤထူၣ်ဖျဲးပသးလၢတၢ်ဘၣ်ယိၣ်တဖၣ်, မၤထူၣ်ဖျဲးပသးလၢတၢ်ဘၣ်ယိၣ်တဖၣ်. ကဲ တၢ်ဂ့ၢ်သၢဒၣ်မနုၤလဲၣ်, မ့ၢ်ကသးသမူထူၣ်ဖျဲးလံ, အခဲအံၤနီၢ်ခိထူၣ်ဖျဲးလံ, အခဲအံၤအကတၢၢ်တခါန့ၣ် ပသးန့ၣ်ဘၣ်ယိၣ်တၢ်မ့ၢ်တဘၣ်ယိၣ်တၢ်လဲၣ်. အဝဲအံၤစ့ၢ်ကီးကစၢ်ခရံာ်မၤထူၣ်ဖျဲးဝဲခီဖျိလၢ အဝဲအသးဒၣ်လဲာ် ဘၣ်တၢ်ဆဲးဖျိအီၤလၢဒီ, ဘၣ်တၢ်ဆဲးဖျိအီၤလၢဘီနီၤ. အဝဲအံၤန့ၣ် ဟ့ၣ်က့ၤပှၤသးအသီလံနီၤ. ပကမၤန့ၢ်တၢ်ဝဲအံၤအဂီၢ်န့ၣ် လံာ်စီဆှံတဲဘၣ်ပှၤလၢ 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကယဲၢ်ပတၢ်ဘၣ်ယိၣ် ပအိၣ်လၢဟီၣ်ခိၣ်တၢ်ဘၣ်ယိၣ်သ့ၣ်တဖၣ်အိၣ်အါဒိၣ်မးလီၤ. ပှၤကိးဂၤဒဲးလီၤ. ဖိသၣ်ဒီးဖိသၣ်အလီၢ်လီၤ, သးပှၢ်ဒီးသးပှၢ်အလီၢ်, သးစၢ်ဒီးသးစၢ်အလီၢ်လီၤ. တၢ်ဘၣ်ယိၣ်အိၣ်အါ, သးစၢ်န့ၣ် ယဆိကမိၣ်တၢ်ဘၣ်ယိၣ်ကအါဒိၣ်ဒံးနီၤ. အဃိန့ၣ် ကယဲၢ်မ့ၢ်ပတၢ်ဘၣ်ယိၣ်န့ၣ် တဲဒၣ်ပဘၣ်ပာ်ထီၣ်လၢမတၤအလိၤလဲၣ်. ပာ်ထီၣ်လၢကစၢ်ခရံာ်အလိၤ. ပမ့ၢ်တပာ်ထီၣ်ဒုန့ၣ် တနံၤညါအံၤတၢ်ဘၣ်ယိၣ်အိၣ်ဒီးပှၤမ့ၢ်တအိၣ်လဲၣ်. အဃိန့ၣ် ပတၢ်ဘၣ်ယိၣ်န့ၣ် ပကပာ်တ့ၢ်အီၤ, ပကပာ်ထီၣ်လၢကစၢ်ခရံာ်အလိၤ. ဒီးကတိၤဒိအဆၢဒိၣ် 3 အဆၢဖိ 5, 6 လၢပသ့ၣ်ညါအီၤကိးဂၤဒဲးလီၤ. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. အဝဲအံၤလီၤ. နကျဲကလိၤအဂီၢ် တလိၣ်နလဲၤဃ့တၢ်မၤစၢၤလၢမတၤမးအအိၣ်ဘၣ်. နကျဲကလိၤအဂီၢ်န့ၣ်လိၣ်ဒၣ် နဘၣ်သန့ၤနသးလၢကစၢ်လၢနသးဒီဖျၢၣ်လီၤ. ပှၤလၢအကမၤလိာ်န့ၢ်နကျဲလၢဟီၣ်ခိၣ်န့ၣ် ကစၢ်ယွၤကဆှၢလီၤန့ၢ်နၤသပှၢ်ကတၢၢ်လီၤ. အဝဲအံၤန့ၣ်ဘၣ်ဃးဒီးပသးအတၢ်ထူၣ်ဖျဲးနီၤ. သးအတၢ်ထူၣ်ဖျဲး ကအိၣ်ဝဲဒၣ်အဂီၢ်န့ၣ် ပကဘၣ်အးလီၤ ကယဲၢ်မ့ၢ်ပတၢ်ဘၣ်ယိၣ်လၢမတၤအစုပူၤလဲၣ်. အဃိန့ၣ်ဒီး ကဲတၢ်ဂ့ၢ်တၢတမံၤ ပကထူၣ်ဖျဲးလၢ ပသးသမူအဂီၢ်န့ၣ် ထဲတၢ်နာ်ဒီးဝံၤလီၤနီၤ. တၢ်ဂ့ၢ်ခံမံၤတမံၤလၢနီၢ်ခိပကထူၣ်ဖျဲးအဂီၢ်ဒ်န့ၣ် တၢ်ဒိးစူၢ်ဒိးဘျၢဝံၤလီၢ်ခံဒီးတၢ်ပိာ်ခရံာ်အခံနီၤ. ဒီးတၢ်ဂ့ၢ်သၢမံၤလၢပသးအတၢ်ဘၣ်ယိၣ်ကထူၣ်ဖျဲးအဂီၢ်န့ၣ် ပတၢ်ကိၢ်တၢ်ဂီၤဟဲပၢၢ်ထီၣ်ဖဲလဲၣ်တဆၢကတီၢ်အံၤ ပကဘၣ်အးလီၤလၢမတၤအစုပူၤလဲၣ်. ကဲ တၢ်ဂ့ၢ်သၢထံၣ် သုနၢ်ပၢၢ်လံဧါ. သုနၢ်ပၢၢ်မုၢ်ဝါန့ၣ် သုက့ၤတသ့ဘၣ်, သုဘၣ်မုာ်ထွဲလီၤ. သုဘၣ်မၤမလဲၣ်. ဘၣ်မနုၤလဲၣ် ကစၢ်ယွၤပာ်မူပှၤလၢ ကစၢ်ယွၤဃုထၢပှၤပှ့ၤက့ၤပှၤလၢအသွံၣ်စီဆှံလၢပကဘၣ်အိၣ်မူဒ်အံၤအဂီၢ်လီၤ. တမ့ၢ်လၢပကဟဲကနၣ်ဒီးဝံၤအဂီၢ်ဘၣ်. ကစၢ်ယွၤပှ့ၤက့ၤပှၤန့ၣ် လၢပကနၣ်ဝံၤဒီးပကဘၣ်မၤမနုၤအဂီၢ်လဲၣ်. မုာ်ထွဲ, ပကဘၣ်မုာ်ထွဲအဂီၢ်လီၤ. တနံၤညါအံၤ နက့ၤမုာ်ထွဲဒီးကဲထီၣ်လၢနဂီၢ်လီၤ. နကမုာ်ထွဲအဂီၢ်မ့ၢ်တန့ၢ်တလိၤဘၣ်, ဃ့ဘါထုကဖၣ်ဒီး က့ၤဃ့ဘါထုကဖၣ်သပှၢ်ကတၢၢ်, နမုာ်ထွဲကန့ၢ်ဝဲဒၣ်သပှၢ်ကတၢၢ်လီၤ. ကစၢ်ယွၤကမၤဝဲဒၣ်သပှၢ်ကတၢၢ်လီၤ. ကဲ, တၢ်ကတိၤလၢခံလီၤ. တၢ်ဂ့ၢ်အဝဲအံၤန့ၣ် ပမ့ၢ်မုာ်ထွဲန့ၣ်, ပမ့ၢ်မုာ်ထွဲဒ်တၢ်ဂ့ၢ်သၢထံၣ်န့ၣ် တၢ်ကမၤအသးဒီးပှၤဒ်လဲၣ်. 1 သ့းစၤလနံ အဆၢဒိၣ် 5 အဆၢဖိ 23 တဲဝဲဒၣ်, 1 သ့းစၤလနံ အဆၢဒိၣ် 5 အဆၢဖိ 23 တဲဝဲဒၣ်, ဒီးတၢ်ဃူတၢ်ဖိးကစၢ်ဒၣ်ဝဲ, မ်အမၤစီဆှံသုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိခဲလၢာ်, ကအိၣ်လၢတၢ်ပာ်တၢ်ကမၣ်အလီၢ်တအိၣ်ဖဲကစၢ်ယ့ၣ်ၡူးခရံာ်ဟဲန့ၣ်တက့ၢ်လီၤ. ပတၢ်အိၣ်မူပမ့ၢ်မုာ်ထွဲတၢ်သၢမံၤလၢာ်န့ၣ် ကစၢ်ယ့ၣ်ၡူးခရံာ်ဟဲဖဲလဲၣ်အဆၢကတီၢ်န့ၣ် တတီၢ်ဒ့ၣ်တီၢ်ကမၣ်ပှၤလ့ၤတက့ၢ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဘၣ်ယွၤအသး, ဒီးအဝဲအံၤမ့ၢ်စ့ၢ်ကီးတၢ်လၢကစၢ်ယွၤလၢအအုၣ်က့ၤခီၣ်က့ၤပှၤတဂၤမၢပအိၣ်မူနီၤ. အဃိန့ၣ်တနံၤညါအံၤအလီၢ်လၢပဘၣ်ပာ်သူၣ်ပာ်သးနီၤ. ပမ့ၢ်မုာ်ထွဲဒ်န့ၣ်န့ၣ် နီၢ်ခိနီၢ်သး သးသမူသၢမံၤလၢာ်န့ၣ် ကစၢ်ခရံာ်မ့ၢ်ဟဲလီၤခံဘျီတဘျီန့ၣ် ကတီၢ်ဒ့ၣ်တီၢ်ကမၣ်ပှၤ, တီၢ်ဒ့ၣ်တီၢ်ကမၣ်, တတီၢ်ဘၣ်, တတီၢ်ဘၣ်နီၤ. ပမုာ်ထွဲတန့ၢ် ပကဘၣ်ဃ့တၢ်မၤစၢၤလၢကစၢ်ယွၤအအိၣ်တုၤလၢပမုာ်ထွဲန့ၢ်လီၤ. အဝဲအံၤန့ၣ်မ့ၢ်တၢ်အကါဒိၣ်လီၤနီၤ. ဘၣ်မနုၤပသူၣ်ဘီၣ်သးစၢ်သ့ၣ်တဖၣ် အဃိ ခါဆူညါသုကဘၣ်သူၣ်ထီၣ်တၢ်အိၣ်ဖှိၣ်သ့ၣ်တဖၣ်လီၤ. ခါဆူညါသုကဘၣ်ကွၢ်ထွဲတၢ်အိၣ်ဖှိၣ်လီၤ. တနံၤညါအံၤသုမ့ၢ်လဲၤဒၣ်တၢ်ဒီးမုၣ်ကီၤလံၢ်န့ၣ် သုသးကမၤဒ်လဲၣ်. တနံၤညါအံၤသုမ့ၢ်လဲၤဒၣ်တၢ်ဒီးမုၣ်ကီၤလံၢ်န့ၣ် ခါဆူညါသုကမၤက့ၤတၢ်ဒ်လဲၣ်. သုမၤတသ့ဘၣ်. တနံၤညါအံၤ ပကဘၣ်လဲၤတၢ်လၢကစၢ်လၢလၢပှဲၤပှဲၤလီၤ. အဃိဒီး ကဲ နမ့ၢ်တမုထွဲအီၤ ဒိကနၣ်လီၤတံၢ်လီၤဆဲးနီၤ, နမ့ၢ်တမုထွဲအီၤ, 1ကရံၣ်သူးအဆၢဒိၣ် 5 အဆၢဖိ 5 နီၤ, 1ကရံၣ်သူးအဆၢဒိၣ် 5 အဆၢဖိ 5, ဒ်သိးသုကဟ့ၣ်လီၤကွံာ်ပှၤဒ်န့ၣ်အသိးဆူမုၣ်ကီၤလံၢ်အစုပူၤ, ဒ်သိးအဖံးအညၣ်ကဟးဂီၤ, ဒီးအသးကတုၤလၢတၢ်အုၣ်က့ၤခီၣ်က့ၤလၢပကစၢ်ယ့ၣ်ၡူးခရံာ်အမုၢ်နံၤလီၤ. သးသမူတလီၤမၢ်ဘၣ်, တတုၤဆူလရာ်ဘၣ်, ဘၣ်ဆၣ်နီၢ်ခိန့ၣ်ကစၢ်ယွၤကအးလီၤဝဲလၢမုၣ်ကီၤလံၢ်အစုပူၤအဃိန့ၣ် တနံၤညါအံၤမုၣ်ကီၤလံၢ်ကစံးဝဲလီၤ. ပမ့ၢ်တမုထွဲဒ်န့ၣ်န့ၣ် မုၣ်ကီၤလံၢ်ကစံးဝဲလီၤ. လၢပမူဒံးအခါ, ဟီ တဝံၤဒံးဘၣ်, ပမ့ၢ်သံဝံၤအလီၢ်ခံအီၤ တၢ်ကမၤအသးဒီးပှၤဒ်လဲၣ်. 1ကရံၣ်သူးအဆၢဒိၣ် 3 အဆၢဖိ 13 တုၤလၢ 15, 1ကရံၣ်သူးအဆၢဒိၣ် 3 အဆၢဖိ 13 တုၤလၢ 15 အတၢ်မၤကအိၣ်ဖျါထီၣ်စုာ်စုာ်လီၤ. အဂ့ၢ်ဒ်အံၤ, မုၢ်နံၤတနံၤန့ၣ် ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်တၢ်လီၣ်ဖျါထီၣ်အသးလၢမ့ၣ်အူ, ဒီးပှၤတဂၤဂၤအတၢ်မၤ မ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွံာ်ဝဲလီၤ. ပှၤတဂၤဂၤအတၢ်မၤလၢအသူၣ်ထီၣ်ဝဲန့ၣ် မ့ၢ်အိၣ်မ့ၢ်ဆိးဒီးကန့ၢ်ဘၣ်အဘူးအလဲလီၤ. ပှၤတဂၤဂၤအတၢ်မၤ မ့ၣ်အူမ့ၢ်အီၣ်ကွံာ်ဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲကတုၤလၢတၢ်အုၣ်က့ၤခီၣ်က့ၤလီၤ. မ့မ့ၢ်ကမၤအသးဒ်န့ၣ်လၢမ့ၣ်အူအသိးလီၤ. အဝဲအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်လီၤ. ပမ့ၢ်တမုထွဲတၢ်ဂ့ၢ်သၢမံၤလၢတနံၤညါအံၤ ပမၤလိတ့ၢ်န့ၣ် ပသံမူဝံၤအလီၢ်ခံစ့ၢ်ကီး တၢ်က တမ့ၢ်တၢ်စံၣ်ညီၣ်ဘၣ်နီၤ, အဝဲအံၤန့ၣ်မ့ၢ်ဒၣ် တၢ်က့ၤတၢ်ခါန့ၢ်က့ၤပှၤလၢမ့ၣ်အူနီၤ, ဒ်သိးကဟ့ၣ်ပှၤတၢ်လၤကပီၤန့ၣ် ပမၤန့ၢ်တန့ၢ်န့ၣ် အဝဲကက့ၤစ့ၢ်က့ၤပှၤလၢမ့ၣ်အူနီၤ. ဘၣ်ဆၣ်သနာ်က့ဒီး တဲဝဲဒၣ် မ့မ့ၢ်အသးန့ၣ်ကတုၤလၢတၢ်အုၣ်က့ၤခီၣ်က့ၤ, မ့မ့ၢ်အတၢ်မၤသ့ၣ်တဖၣ်ဒီး မ့ၣ်အူကအီၣ်လီၤ. အဃိဒီးတနံၤညါအံၤ ကစၢ်ယွၤပာ်မူပှၤနီၤ, ကစၢ်ယွၤပာ်မူပှၤ ပှ့ၤက့ၤပှၤ ဒ်သိးပကအိၣ်မူလၢတၢ်ထူၣ်ဖျဲးသၢမံၤလၢ်လၢအဟ့ၣ်က့ၤပှၤလၢပှဲၤအဂီၢ်န့ၣ် တနံၤညါအံၤ အလီၢ်လၢပကဘၣ်ဆိကမိၣ်နီၤ, လီၤဆီဒၣ်ဝဲသူၣ်ဘီၣ်သးစၢ်သ့ၣ်တဖၣ်နီၤ, သးပှၢ်နာ်က့ပာ်အီၤလီၤနီၤ, ယသးပှၢ်လံတလိၣ်လၢၤဘၣ်တမ့ၢ်ဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ကါဒိၣ်လၢပတၢ်အိၣ်မူပူၤလီၤ. တနံၤညါအံၤ ပမ့ၢ်မၤကမၣ်က့ၤတၢ်ခဲအံၤခဲအံၤ ပမ့ၢ်မၤကမၣ်က့ၤတၢ်တလီၢ်တလီၢ်န့ၣ် မတၤအမဲာ်ထံကလီၤလဲၣ်, ကစၢ်ယ့ၣ်ၡူးခရံာ် အမဲာ်ထံကလီၤလၢပဃိနီၤ. တနံၤညါအံၤ တမ့ၢ်လၢ မုၣ်ကီၤလံၢ်သးခုလၢပလဲၤလရာ်အဃိဘၣ်နီၤ, ပလဲၤလရာ်န့ၣ် မုၣ်ကီၤလံၢ်တသးခုဝဲလၢတက့ၢ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အုၣ်က့ၤခီၣ်က့ၤဝဲအံၤန့ၣ် ပမ့ၢ်တသ့ၣ်ညါ ဒီးပကဘၣ်လဲၤဆူလရာ်ဝဲအံၤန့ၣ် တမ့ၢ်လၢမုၣ်ကီၤလံၢ်သးခုဘၣ်. မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အသးအုး တနံၤညါအံၤ မုၣ်ကီၤလံၢ်မၤနၢၤကစၢ်ယ့ၣ်ၡူးခရံာ်အကျဲအိၣ်ဒၣ်ထဲတဘိလၢ မၢဝဲပှၤခရံာ်ဖိမၤက့ၤတၢ်ဒဲးဘးလီၤ. အဝဲအံၤလီၤ. ပှၤခရံာ်ဖိမၤတၢ်ဒဲးဘး မုၣ်ကီၤလံၢ် ကစၢ်ယ့ၣ်ၡူးခရံာ်အမဲာ်ထံလီၤလီၤ. တနံၤညါအံၤသ့ၣ်ညါလီၤနသး, နမ့ၢ်မၤတၢ်ဒဲးဘးတခါန့ၣ် ကစၢ်ယ့ၣ်ၡူးခရံာ်အမဲာ်ထံလီၤလံ, သ့ၣ်ညါလီၤနသး. အဝဲအံၤန့ၣ်မ့ၢ်တၢ်မနုၤလဲၣ်, မုၣ်ကီၤလံၢ်မၤနၢၤကစၢ်ယ့ၣ်ၡူးခရံာ်အကျဲအိၣ်ဒၣ်ဝဲအံၤလီၤ. တနံၤညါအံၤ ကစၢ်ယ့ၣ်ၡူးခရံာ်ကနံၤယၤအမဲာ်ထံကလီၤဧါန့ၣ် အိၣ်လၢနၤဒီးယၤပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်စုပူၤလီၤနီၤ. ပအိၣ်မူဖှံဖှံတသ့လၢၤဘၣ်. မုၢ်နံၤဘူးထီၣ်လံနီၤ, မုၢ်နံၤဘူးထီၣ်လံ. ပကဘၣ်မၤသကိးတၢ်လၢကစၢ်ယွၤအအိၣ်နီၤ. ပှၤဂၤမ့ၢ်မၤကမၣ်တၢ်ထဲလဲၣ်ထဲလဲၣ်, ယၤယတမၤကမၣ်တၢ်ဘၣ်နီၤ. ယမ့ၢ်ကစၢ်ယွၤအဖိ, ယကအိၣ်မူဒ်တၢ်ဘၣ်ယွၤအသး, မ်ပကဆၢထၢၣ်ဒူဒူတက့ၢ်. လၢပဂံၢ်ပဘါဒ်တန့ၢ်ဘၣ်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် မ်ပကတီၤလီၤလၢကစၢ်ယွၤအမဲာ်ညါ, ပကဃ့ဘါထုကဖၣ်တၢ်နီၤ, ကဃ့ဘါထုကဖၣ်တၢ်အါန့ၢ်ဒိၣ်န့ၢ်အလီၢ်နီၤ. အခဲအံၤတနံၤမ့ၢ်သုဘါယွၤပှဲၤဘျီဒ်တဲတဘၣ်ဘၣ်နီၤ. အလီၢ်ဒိၣ်မးလၢပကဃ့ဘါထုကဖၣ်တၢ်အါန့ၢ်ဒိၣ်န့ၢ်လီၤ. ကဲ တၢ်ဂ့ၢ်ခိၣ်တီတၢ်မနုၤလဲၣ် ခရံာ်အီၤန့ၣ်မၤန့ၢ်ပှၤဝံၤမ့ၢ်တဝံၤလံလဲၣ်. ပဝဲအီၤဒ်ပကမၤန့ၢ်အဂီၢ်ဒ်ပကဘၣ်တူၢ်လိာ်နီၤ. တၢတမံၤဒ်ပကဘၣ်နာ်, ခံမံၤတမံၤဒိးစူၣ်ဒိးဘျၢဒီးပိာ်ခရံာ်အခံ, သၢမံၤတမံၤအးလီၤကယဲၢ်ပတၢ်ကိၢ်တၢ်ဂီၤလၢကစၢ်ယွၤစုပူၤ. ပမ့ၢ်တအဲၣ်ဒိးအးလီၤနာ်က့ အးလီၤဆူၣ်လီၤ. ပမ့ၢ်တအဲၣ်ဒိးပိာ်ခရံာ်ခံနာ်က့ ပိာ်ဆူၣ်ပသးလီၤ, ပာ်ဆူၣ်ပသးလီၤနီၤ. အဂ့ၢ်ဒ်အံၤ, နမ့ၢ်ထံၣ်ထူၣ်စုညါ ခရံာ်အတၢ်မၤ, နသးမ့ၢ်ဆးနီၢ်နီၢ်န့ၣ် တနံၤညါအံၤ နအဲၣ်ကစၢ်ယ့ၣ်ၡူးခရံာ်ကဲလီၤ. နမ့ၢ်သးတဆးလၢကစၢ်ခရံာ်မၤန့ၢ်နၤလၢထူၣ်စုညါအဖီခိၣ်တၢ်သ့ၣ်တဖၣ်ဒ်န့ၣ် တနံၤညါအံၤတမ့ၢ်လၢနအဲၣ်ကစၢ်ခရံာ်တကဲဘၣ်. အဃိဒီး ယိၤဟၣ်အဆၢဒိၣ် 8 အဆၢဖိ 32 န့ၣ် တဲဝဲဒၣ်, သုကသ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်မ့ၢ်တၢ်တီန့ၣ် ပမ့ၢ်တသ့ၣ်ညါနၢ်ပၢၢ်အီၤန့ၣ် တနံၤညါအံၤပထူၣ်ဖျဲးတသ့ဘၣ်. ပထူၣ်ဖျဲးသ့ခီဖျိဒၣ်လၢ ပကဘၣ်သ့ၣ်ညါတၢ်မ့ၢ်တၢ်တီလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. မ်ကစၢ်ယွၤ